ဂီၤလၢအဂ့ၤ ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤန့ၣ်ဒီး အဝဲ message ဟဲနုာ်လီၤလၢယ phone အပူၤနီၤ, လၢအဝဲဒၣ် တလါဂီၢ်တလါဂီၢ်န့ၣ် ယတူၢ်လိာ် message လၢယ phone ပူၤနီၤ, အဃိ ယဘၣ်လၢာ်စ့တလါ တလါတဘျီနီၤ, ကိးလါဒဲးအဃိသတးဒီး message ဟဲဝဲနုာ်ဝဲဒၣ်ဖဲမုၢ်ဂီၤနီၤ, လၢ INN အတၢ်ကစီၣ်န့ၣ် တဲဝဲဒၣ်လၢ ပှၤလၢအသံလၢ corona အတၢ်ဆါနီၤ လၢတရူးကီၢ်န့ၣ် သံဝဲဒၣ် 361 ဂၤလံနီၤ, ဝံၤဘျီန့ၣ်ဒီး ပှၤလၢအထီၣ်ကးန့ၣ်နီၤ 17,238 ဂၤနီၤ, 17,238 ဂၤ, အဝဲန့ၣ်ထဲလၢဘၣ်တၢ်ပာ်ပနီၣ်အီၤနီၤ လၢအထီၣ်ကးလီၤ, ဒီးပှၤလၢတၢ်ဆူးတၢ်ဆါလၢပှၤတထံၣ်န့ၢ်အီၤဒံးဘၣ်သ့ၣ်တဖၣ်န့ၣ် အဝဲဒၣ်အိၣ်စ့ၢ်ကီးနီၤ, အိၣ်စ့ၢ်ကီး, အဃိသတးဒီးနီၤ အဝဲအံၤန့ၣ် ပကတဲတ့ၢ်မးလၢပှၤသံသ့ၣ်တဖၣ်န့ၣ်ဒီး တလီၤစှၤဘၣ်နီၤ, အါထီၣ်ဝဲဒၣ်ကွ့ၢ်ကွ့ၢ်လီၤ. မ့မ့ၢ်လၢယိၤကီၢ်ခီန့ၣ်ဒီး အဝဲဒၣ်ပှၤလၢအဘၣ်ဒီးတၢ်ဆါတခါန့ၣ် အိၣ်ဝဲဒၣ် 19 ဂၤဒ်လီၢ်လီၢ်ဖဲမဟါန့ၣ်လီၤ တဲဝဲဒၣ်, တအါထီၣ်နီတဂၤဒံးဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် ဖုၣ်ဖုၣ်ကိာ်ဖိလၢအဟဲနုာ်လီၤလၢ message နီၤ, ဘၣ်ဆၣ်နာ်က့ဒီးတနံၤညါခီန့ၣ်ဒီး တၢ်ကစီၣ်လၢယကတဲဂုာ် တမူတကိးန့ၣ် အဝဲဒၣ်လၢ ဒွဲၣ်အဂ့ၤတခါနီၤ, ပထံၣ်ဘၣ်လၢ အဝဲဒၣ်လၢ တၢ်ကစီၣ်ပူၤန့ၣ်နီၤ တမူတကိးတနီၤနီၤလီၤလံနီၤ, လၢပှၤကညီအ media တနီၤနီၤန့ၣ် မၤလီၤဝဲဒၣ် ဘၣ်ဃးဒီးဒွဲၣ်တခါန့ၣ် အဂ့ၢ်အကျိၤလံနီၤ, အဃိသတးဒီးန့ၣ်နီၤ အဝဲယဟံးန့ၢ်ဝဲဒၣ်ဖဲ ယိၤအတၢ်ကစီၣ် TNN နီၤ, tnnthailand.com အဝဲဒၣ် post လီၤဝဲဒၣ်ဖဲမဟါတနံၤနီၤ, ဖဲ 2 2 2020 နီၤ, ကွဲးလီၤဝဲဒၣ်ဖဲမုၢ်ဂီၤခီ အနၣ်ရံၣ် 12 မံးနံးနီၤ, အဝဲကွဲးဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် จับตาเข้ม ตั๊กแตนแอฟริการะบาดรุนแรง หว่านข้ามทวีปเข้าไทย နီၤ, တဲဝဲဒၣ်လၢ အိၣ်ဒီးတၢ်ခိးကွၢ်နီၤ, အဝဲဒၣ်ဒွဲၣ်သ့ၣ်တဖၣ်န့ၣ် လၢဃ့ၢ်ဃီၣ်ဒီၣ်လီၤနီၤ, ဒွဲၣ်ဝဲန့ၣ်ကိးဝဲဒၣ် Africa အဒွဲၣ်နီၤ, ခါခါအံၤန့ၣ် တဲဝဲဒၣ်ဂုၤထီၣ်ပသီထီၣ်ရးမးနီၤ, ဒီးဘၣ်ယိၣ်ဝဲဒၣ်လၢဒွဲၣ်သ့ၣ်တဖၣ်န့ၣ်နီၤ ကဟဲခီဃီၤဘၣ်ဖုးဝဲဒၣ် လၢယိၤကီၢ်နီၤ, အဝဲန့ၣ်တၢ်ကစီၣ်ခိၣ်တီတဲဝဲဒၣ်ဒ်န့ၣ်နီၤ, ဒီးဖဲ 2 သီန့ၣ်နီၤ တၢ်ကစီၣ်ကွဲးဝဲဒၣ်လၢဖဲ 2 သီန့ၣ် အဝဲဒၣ်ပှၤတဂၤအမံၤဝဲဒၣ်လၢ ရဖံဖးနီၤ จันทรศรีวงศ์ အဝဲဒၣ် ဘၣ်ဃးဒီးတၢ်သူၣ်တၢ်ဖျးအကရၢနီၤ လၢကီၢ်ကၠီၣ်တဲၣ်တကပၤနီၤ ပာ်ဖျါထီၣ်တဲဝဲဒၣ်လၢခါခါအံၤန့ၣ် ဒွဲၣ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤနီၤ လၢ Africa အထံအကီၢ်နီၤ လၢ Africa အခၢၣ်သး ဒီးလၢ Africa အဆၢလးနီၤ လၢကိးဝဲဒၣ် South Africa နီၤ South Africa ဒီးအဝဲဒၣ် ပကတဲတ့ၢ်မးလၢပှၤဘၣ်မူဘၣ်ဒါယိၤအမီၤသီလၢအိၣ်လၢ Africa သ့ၣ်တဖၣ်နီၤ ကွၢ်ထံကွၢ်ဆးဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ ဒီးလၢဟီၣ်ခိၣ်ဒီဖျၢၣ်နီၤ အတၢ်သူၣ်တၢ်ဖျးကရၢနာ်က့ တဲဝဲဒၣ်ခိးကွၢ်ဘၣ်ဃးဒီး ဒွဲၣ်သ့ၣ်တဖၣ်အံၤ အတၢ်ဂုၤထီၣ်ပသီထီၣ်စ့ၢ်ကီးနီၤ ဒီးတဲဝဲဒၣ်ခါခါအံၤန့ၣ်နီၤ ဒွဲၣ်သ့ၣ်တဖၣ်န့ၣ် ဂုၤထီၣ်ပသီထီၣ်ဝဲဒၣ်ခဲလၢာ်န့ၣ် လၢကီၢ် 13 ဘ့ၣ်နီၤ လၢ Africa တခီနီၤ ဒီးပၣ်ဃုာ်စ့ၢ်ကီးဒီး Asia လၢပအိၣ်အံၤတကပၤပၣ်ဃုာ်စ့ၢ်ကီးနီၤ ကီၢ် 13 ဘ့ၣ်န့ၣ် ဒ်အမ့ၢ်ဝဲဒၣ် Kenya နီၤ Kenya, Ethiopia နီၤ Eritrea ဝံၤဘျီန့ၣ်ဒီး Somalia, Sudan နီၤ Sudan လၢအဖီလာ်တကပၤနီၤ South Sudan န့ၣ်နီၤ ဝံၤဘျီန့ၣ်ဒီး Uganda ဝံၤဘျီန့ၣ်ဒီး Djibouti နီၤ ဝံၤဘျီန့ၣ်ဒီး Pakistan ဒီးအဝဲဒၣ်ပၣ်ဃုာ်စ့ၢ်ကီးဒီး ယကွၢ်ဖဲမုၢ်ဂီၤတခါန့ၣ် ပၣ်ဃုာ်စ့ၢ်ကီးဒီး အဝံသးစူၤ ယဖးဒၣ်အဝဲတပျၢ်တစဲးဖိနီၤ Djibouti ဝံၤဘျီန့ၣ် Yemen နီၤ ဝံၤဘျီန့ၣ် Oman ဝံၤဘျီန့ၣ်ဒီး Saudi Arabia နီၤ ဝံၤဘျီန့ၣ် Iran ဒီးပၣ်ဃုာ်စ့ၢ်ကီးဒီး India ဒီး Pakistan စ့ၢ်ကီးန့ၣ်လီၤ. India ဒီး Pakistan န့ၣ် အဝဲဟဲဘူးထီၣ်ကဒါဒီးယိၤကီၢ်တစဲးဖိလံ ပမ့ၢ်ဘၣ်ကွၢ်လၢ India ဒုးဘူးဒိၣ်တစဲးနီၤ ခီပညီဝဲဒၣ်ခီတလၢဝဲဒၣ်ကီၢ်ပယီၤဒီးဟဲတုၤလၢယိၤကီၢ်လီၤ. အဃိသတးထံကီၢ်လၢအလီၤဘၣ်ယိၣ်ဒိၣ်ဒီး ယဆိကမိၣ်လၢယိၤမဲာ်ညါတကအိၣ်ဝဲကီၢ်ပယီၤန့ၣ်လီၤ. ဒွဲၣ်သ့ၣ်တဖၣ်အံၤန့ၣ် အဝဲဒၣ်ဂုၤထီၣ်ပသီထီၣ်ဝဲဒၣ်န့ၣ် တဲဝဲဒၣ်လၢ အဟဲသးဒ်သိးဒီး ပကတဲကလဲၣ် မူခိၣ်ကလံၤသီၣ်ဂီၤသ့ၣ်တဖၣ်န့ၣ် အတၢ်ဆီတလဲအသးနီၤ ကီၤလၤဝါကိးဝဲဒၣ်လၢ climate change နီၤ အဃိသတးဒီးန့ၣ် တဲဝဲဒၣ် ခီဖျိလၢကလံၤသီၣ်ဂီၤသ့ၣ်တဖၣ်န့ၣ် ဆီတလဲသးအဃိသတး တဲဝဲဒၣ် အဝဲဒၣ်တၢ်ဆၢကတီၢ်န့ၣ်ဒီး ဂ့ၤဝဲဒၣ်လၢဒွဲၣ်သ့ၣ်တဖၣ်န့ၣ် ကဂုၤထီၣ်ပသီထီၣ်အဆၢကတီၢ်ပူၤလီၤ တဲဝဲ. တၢ်ဂုၤထီၣ်ပသီထီၣ်တခါအံၤန့ၣ် တဲဝဲဒၣ်နးဒိၣ်ကတၢၢ် လၢ 25 နံၣ်အတီၢ်ပူၤညါန့ၣ်လီၤ. အခီပညီန့ၣ် လၢအပူၤကွံာ်အနံၣ် 24 နံၣ်န့ၣ် တအါကကါအံၤနီတဘျီဘၣ်. တၢ်တနံၣ်ညါအံၤန့ၣ် တဲဝဲဒၣ်ဂုၤထီၣ်ပသီထီၣ်မးဝဲဒၣ် လၢ 25 နံၣ်အတီၢ်ပူၤန့ၣ်လီၤ. ဒီးပထံၣ်ဘၣ်လၢတၢ်ဂီၤပူၤန့ၣ် ပှၤဒူဝဲၢ်သ့ၣ်တဖၣ်န့ၣ် ဂီၢ်မုၢ်ဂီၢ်ပၤလီၤနီၤ လၢသ့ၣ်ခံလၢဝၣ်တီလၢတၢ်ဒိးတၢ်လၣ်ကျါ ယူၤထီၣ်လၢပှၤခိၣ် ယူၤထီၣ်လၢပှၤလိၤနီၤ. အဃိသတးန့ၣ် တဲဝဲဒၣ်ဒူဝဲၢ်ဂီၢ်မုၢ်ဂီၢ်ပၤတခါအံၤန့ၣ် ကိးဝဲဒၣ်လၢ မဲာ်ပျီမုၢ်အဒွဲၣ် ယိၤတၢ်ကတိၤသူဝဲဒၣ်လၢ ตั๊กแตนทะเลทราย မဲာ်ပျီမုၢ်အဒွဲၣ်တခါအံၤန့ၣ် တဲဝဲဒၣ်အမိၢ်ပှၢ်ဒိၣ်မး, မိၢ်ပှၢ်ဒိၣ်မး ဝံၤဘျီန့ၣ် တဲဝဲဒၣ်ဒုးဟးဂူာ်ဟးဂီၤဝဲဒၣ် ပှၤသူၣ်တၢ်ဖျးတၢ်သ့ၣ်တဖၣ်န့ၣ် နးနးကျံၤကျံၤဒိၣ်မးန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ဒွဲၣ်သ့ၣ်တဖၣ်အံၤန့ၣ် အီၣ်ဝဲဒၣ်တၢ်သူၣ်တၢ်ဖျးကိးမံၤဒဲး အီၣ်ဝဲဒၣ်တၢ်သူၣ်တၢ်ဖျးကိးမံၤဒဲးဝံၤဘျီန့ၣ် တဲဝဲဒၣ်အအီၣ်တၢ်န့ၣ်နီၤ, ဒွဲၣ်သ့ၣ်တဖၣ်အံၤန့ၣ် အအီၣ်တၢ်န့ၣ် အီၣ်တၢ်အါထဲသိးဒီး ပှၤကညီဒီတကီၢ်ညါလၢ Kenya အကီၢ်န့ၣ်လီၤ. အဃိသတးန့ၣ် ပှၤဘၣ်ယိၣ်ဝဲဒၣ်လၢတၢ်အီၣ်တၢ်အီလၢ Africa န့ၣ် လၢအအိၣ်စှၤပာ်စၢၤလံန့ၣ် ကဟးဂူာ်ဟးဂီၤကလီၤမုၢ်လီၤမၢ်ဝဲဒၣ်, အဃိသတးဒီးတၢ်လၢကကဲထီၣ်တၢ်ကီတၢ်ခဲပိာ်ထွဲထီၣ်အခံန့ၣ် ပှၤလၢ Africa သ့ၣ်တဖၣ်န့ၣ် ကလီၤဒိဘၣ်ဖုးလၢတၢ်အီၣ်တၢ်အီနီၤ, မ့ၢ်လၢဒွဲၣ်သ့ၣ်တဖၣ်အံၤန့ၣ် ဟဲအီၣ်ဆိဝဲဒၣ်လၢပှၤသ့ၣ်တဖၣ်န့ၣ် အမဲာ်ညါန့ၣ်လီၤ. တဲဝဲဒၣ် တၢ်ဂုၤထီၣ် ဒွဲၣ်အတၢ်ဂုၤထီၣ်ပသီထီၣ်တခါအံၤန့ၣ် နးဒိၣ်မး, နးဒိၣ်မးဒီးချ့ဒိၣ်မး, အဝဲဒၣ်အဒုး ပကတဲယဲလဲၣ် အဒုးကဲထီၣ်ဝဲဒၣ်တၢ်ဟးဂူာ်ဟးဂီၤသ့ၣ်တဖၣ်န့ၣ်န့ၣ်နီၤ, ဒုးကဲထီၣ်ဝဲဒၣ်နးနး ဒီးဟးဂူာ်ဟးဂီၤချ့ဒိၣ်မးစ့ၢ်ကီး, ဒီးတၢ်ကပတုာ်ကွံာ်ဝဲဒၣ်ဒွဲၣ်သ့ၣ်တဖၣ်အတၢ်ဂုၤထီၣ်ပသီထီၣ်န့ၣ် တမ့ၢ်တၢ်လၢအညီဘၣ်. တမ့ၢ်တၢ်လၢအညီဘၣ်. အဃိသတးန့ၣ် ဒ်သိးယတဲမုၢ်ကီၢ်န့ၣ်လီၤ ပှၤဘၣ်ယိၣ်ဝဲဒၣ်လၢ တၢ်အီၣ်တၢ်အီသ့ၣ်တဖၣ်န့ၣ်ဒီး ကဟးဂူာ်ဟးဂီၤ ဒီးကကဲထီၣ်ဝဲဒၣ်တၢ်ကီတၢ်ခဲလၢပှၤကညီသ့ၣ်တဖၣ်အဂီၢ်န့ၣ်လီၤ. ဘၣ်မတၤဒ်လဲၣ် တဲဝဲဒၣ် ခါအံၤန့ၣ် တၢ် control ဝဲဒၣ်ဒွဲၣ်သ့ၣ်တဖၣ်န့ၣ် တန့ၢ်ဒံးဘၣ်န့ၣ်လီၤ. အဝဲန့ၣ်မ့ၢ်တၢ်လီၤဘၣ်ယိၣ်ဖးဒိၣ်တခါ, ဝံၤဘျီန့ၣ်ဒီး အဝဲ အတၢ်ဂုၤထီၣ်ပသီထီၣ်တခါအံၤန့ၣ် ချ့ဒိၣ်မးလၢယိၤကီၢ်တကပၤသနာ်က့ တဲဝဲဒၣ် ခိးကွၢ်ထံဝဲဒၣ်ဒွဲၣ်တခါအံၤန့ၣ် မ့ၢ်အကဟဲခီဃီၤဘၣ်ဖုးလၢယိၤကီၢ်သ့ၣ်သ့ၣ်ဧါ. အဃိသတးန့ၣ်ဒီး တဲဝဲဒၣ်ဟ့ၣ်ပလီၢ်ဝဲဒၣ်ပှၤလၢ အသူၣ်တၢ်ဖျးတၢ်သ့ၣ်တဖၣ် လၢအကၠီထီၣ်ကၠီလီၤ တၢ်သူၣ်တၢ်ဖျးအချံအသၣ်သ့ၣ်တဖၣ်န့ၣ် လၢပကတဲတ့ၢ်မးကီၢ်တဘ့ၣ်ဘၣ်တဘ့ၣ်န့ၣ် အသုဝဲကဘၣ်ဆဲးကွၢ်ဝဲဒၣ်လီၤတံၢ်လီၤဆဲး မ့ၢ်ကပာ်ဘၣ်ဖုးဒီးဒွဲၣ်သ့ၣ်တဖၣ်အံၤဧါ, မိၢ်ဒံၣ်မိၢ်ဒၢခဲကီးကဟဲ ဂုၤထီၣ်ပသီထီၣ်ဘၣ်ဖုးလၢယိၤကီၢ်. အဃိသတးဒီးန့ၣ် အဝဲန့ၣ်လၢယိၤတကပၤန့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘီဝဲဒၣ်ဒိၣ်မးစ့ၢ်ကီးန့ၣ်လီၤ. ဒီးခါခါအံၤဒီးအိၣ်ဒီးတၢ်ပလီၢ်ပဒီသးဒိၣ်မး, အိၣ်ဒီးတၢ်ပလီၢ်ပဒီသးဒိၣ်မးဘၣ်ဃးဒီး တၢ်တခါအံၤ လၢအဝဲဒၣ်သးအုးဝဲဒၣ်လၢကဟဲပၣ်ဃုာ်လၢဘုကျါမ့ၢ်ဂ့ၤ, လၢအဝဲဒၣ်ကထံပီၤအကျါမ့ၢ်ဂ့ၤ, လၢဘုခ့အကျါမ့ၢ်ဂ့ၤ, တၢ်ဖိတၢ်လံၤလၢကဟဲနုာ်လီၤလၢယိၤကီၢ်သ့ၣ်တဖၣ်န့ၣ် အဝဲန့ၣ်မ့ၢ်ဝဲဒၣ်ဒွဲၣ်အဂ့ၢ်အကျိၤဖဲပထံၣ်လၢတၢ်ကစီၣ်ပူၤန့ၣ်လီၤ. ဒီးယိၤတနီၤနီၤ ဟဲ comment ဝဲဒၣ် တၢ်ဝံၣ်သိဘၣ်ထးခိၣ်ဒိၣ်မး, ဟဲတခီ ဟဲတခီ တဲဒၣ် Welcome to Thailand တဲဝဲ, ယိၤပှၤကၠီၣ်ဆါတကံၤကၠီၣ်ဆါဒွဲၣ်သ့ၣ်တဖၣ်န့ၣ် တဲဝဲဒၣ်အိၣ်ခိးလီၤသုခိၣ်လံ, ဟဲတခီ တဲဝဲ, ဒွဲၣ်တဆၢန့ၣ် တၢ်တဲဝဲတဘ့ၣ်တဘ့ၣ်န့ၣ် ဒိၣ်ရၤမး. အဃိသတးန့ၣ် လၢယိၤကီၢ်န့ၣ် ဒွဲၣ်န့ၣ် တကံလိန့ၣ် တပီၢ်တုၤလၢတပီၢ် 30 တုၤလၢတပီၢ် 50 ညါ, ပှၤကၠီၣ်ဆါဝဲဒၣ်လၢကျဲကပၤဒိၣ်န့ၣ် ယဆိကမိၣ်လၢပှၤလၢ တမူတကိးလၢကီၢ်ချၢသုဟဲက့ၤဟးလၢယိၤကီၢ်န့ၣ် ယဆိကမိၣ်လၢသုကထံၣ်ဘၣ်လီၤ ယိၤကီၢ်အတၢ်အိၣ်သးသ့ၣ်တဖၣ် လၢပှၤမၤဆါ ဒွဲၣ်ကၠီၣ်ဧါ တကံၤကၠီၣ်ဧါ ပှၤမၤဆါအဝဲဒၣ် ကံၤဃ့ကၠီၣ်ဧါ, အကလုာ်ကလုာ်ဒွဲၣ်န့ၣ် အိၣ်ဒၣ်ဒိၣ်အိၣ်ဒၣ်ဆံးဒံးနီၤ, တကံၤနာ်က့ အိၣ်ဒၣ်ဒိၣ်အိၣ်ဒၣ်ဆံးဒံး. အဃိသတးဒီး ပှၤဆဲသ့ၣ်တဖၣ်န့ၣ် ဒုးစဲးဝဲလဲၤသံလီၤဟဲဃီ တဲဝဲဒၣ် နမ့ၢ်တိဒီးယိၤပှၤအီၣ်ကတူၢ်အီၣ်ကလီၤတၢ်န့ၣ် နဒွးကဘၣ်ဒီး ယဆိကမိၣ်မ့ၢ်အါတလၢသုအီၣ်တကဲလၢၤဘၣ်, အီၣ်တကဲလၢၤဘၣ်. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်နီၤ ဘၣ်ဃးဒီးဒွဲၣ်အတၢ်ဂုၤထီၣ်ပသီထီၣ် လၢ Africa ကီၢ်အဘ့ၣ် 10 ဘျဲၣ်ညါ ဒီးလၢယိၤ အဝဲဒၣ်တၢ်သူၣ်တၢ်ဖျးကရၢနာ်က့ အိၣ်ခိးကွၢ်ဟုၣ်ကွၢ်စူၣ်ဝဲဒၣ်နီၤ ဘၣ်ယိၣ်ဝဲဒၣ်လၢ တၢ်ကဟဲနုာ်လီၤဘၣ်ဖုးလၢယိၤကီၢ်စ့ၢ်ကီးန့ၣ်လီၤ. တၢ်ကီတၢ်ခဲကကဲထီၣ်လၢ ပှၤဟီၣ်ခိၣ်ဖိကသၣ်ဝံၤလီၤဒိလၢတၢ်အီၣ်တၢ်အီခီဖျိလၢဒွဲၣ်သ့ၣ်တဖၣ်န့ၣ် အီၣ်တၢ်ဆူၣ်ဒိၣ်မးတဲဝဲဒၣ် အဘ့ၣ်န့ၣ် အကကွဲၢ်လၢအကထိလၢအကလးတဲဝဲ, ဟဲယူၤလီၤတပျၢ်ဃီန့ၣ် အီၣ်တၢ်သူၣ်တၢ်ဖျးသ့ၣ်တဖၣ်န့ၣ်ဘျ့ အဝဲအံၤန့ၣ် မ့ၢ်တၢ်ကစီၣ်တဝီညါလၢအဲၣ်ဒိးဒုးသ့ၣ်ညါ တမူတကိးသ့ၣ်တဖၣ်န့ၣ်လီၤ. တၢ်ဘျုးလီၤ.